ကဲ, ဂီၤနံၤဟါနၤလၢကိးဂၤဒဲးနီၤ. တနံၤညါအံၤန့ၣ် ယကတဲဘၣ်ဒီပုၢ်ဝဲၢ်သမူသကိးသ့ၣ်တဖၣ်နီၤ, ဘၣ်ဃးဒီးတၢ်ပှၤဘံနီၣ်ခွဲနီၤ, ဘၣ်ဘံယၤလဲၣ်နီၤ. အဝဲအံၤမုၢ်ဂၤတဂၤ ကဘံပျးဘၣ်, အဝဲတဲပှၤကညီတဘၣ်ဘၣ်နီၤ. အဝဲတဲပှၤကညီတဘၣ်ဘၣ်. အဝဲအံၤ အဘံနီၣ်ခွဲမးမးလီၤနီၤ. အဃိန့ၣ် တၢ်လၢနီၣ်ခွဲအံၤ ဖဲတၢ်မၤတအိၣ်ဘၣ်ဆၢကတီၢ်နီၤ, တၢ်ဃံးတၢ်စံၤဆၢကတီၢ်, ဃ့မဲန့ၣ် မ့ၢ်အိၣ်န့ၣ် နဘံနီၣ်ခွဲဒီးနဆါအီၤဒီး ကဲထီၣ်တၢ်မၤတခါလီၤ. နကွၢ်န့ၢ်အဒိ, ပကွၢ်န့ၢ်အဒိဖဲမုၢ်ဂၤတဂၤအံၤနီၤ, အဝဲဘံနီၣ်ခွဲသ့. အဃိန့ၣ် အခဲအံၤအဝဲဘံနီၣ်ခွဲလီၤ. နီၣ်ခွဲန့ၣ် မ့မ့ၢ်လၢဆဲပူၤန့ၣ် ပှၤဆါနီၤ, ပှၤလဲၤပှ့ၤလၢဆဲပူၤန့ၣ် တနီၤန့ၣ် 30, တနီၤ 35 ဘး, မ့ၢ်ပှၤပာ်လီၤက့ၤန့ၣ် တဘ့ၣ်န့ၣ် 40, 45 ဘး, အိၣ်ယဲၢ်မး, ဒ်သိးနီၣ်ခွဲလၢအဝဲဘံဝဲတခါအံၤမး အဃိန့ၣ် နကွၢ်ဝဲအဝဲဘံဝဲညီညီလီၤ တတးကဲအီၤတခါလံ နာ်က့န့ၣ် အဝဲဒၣ် အံၤပူတဃံၣ်ဝဲဒၣ်လွံၢ်ခါမး, ကွၢ်ဝဲ, ယဲဒ်ယကွၢ်နာ်က့ ယဘံတဘၣ်ဘၣ်, ယဘံစၢ်ပၠးဝံၤလံ. ပှၤလိၣ်ဘၣ်မ့ၢ်အိၣ်ဟီဒီး ပှၤလၢအဆါတၢ်သ့ၣ်တဖၣ်န့ၣ် လိၣ်ဘၣ်မ့ၢ်အိၣ်န့ၣ် ဟဲပှ့ၤလၢအအိၣ်န့ၣ်လီၤနီၤ. အဝဲဒၣ်တဘ့ၣ်န့ၣ် 25 ဘး ပှ့ၤမ့ၢ်အါန့ၣ်, မ့ၢ်ပှ့ၤဒီဒူၣ်ဒီထၢန့ၣ် တဘ့ၣ် 25 ဘး, အဝဲ မ့ၢ်ပှ့ၤစှၤကိဘ့ၣ် ယဲၢ်ဘ့ၣ်, ယဲၢ်ဘ့ၣ် 10 ဖဲဖဲန့ၣ်န့ၣ် တဘ့ၣ် 30 မ့ၢ်ပှ့ၤမ့ၢ်အါန့ၣ် တဘ့ၣ် 35 ဘးနီၤ. အဃိန့ၣ် ပှၤလၢဆါတၢ်သ့ၣ်တဖၣ်အီၤဒ်န့ၣ် မ့ၢ်လိၣ်ဘၣ်ဝဲန့ၣ်န့ၣ် ဆဲးကျိးသ့လီၤနီၤ. အဖိနီၣ်ဂံၢ်န့ၣ်, ဖိနီၣ်ဂံၢ်န့ၣ် ယလဲၤဖုဒ့ ဝး 7, 17, 4 ဝး, ဝံၤလီၤမး, 4, 5, ဝး 7, 17, 4 ဝး 4 5 နီၤ. အဝဲအံၤ ပှၤမ့ၢ်လိၣ်ဘၣ် နီၣ်ခွဲမ့ၢ်အိၣ်န့ၣ် ဆဲးကျိးသ့လီၤနီၤ. ပှၤလၢဆါတၢ်လၢဆဲးအိၣ်သ့ၣ်တဖၣ်န့ၣ်နီၤ, တဘ့ၣ် 25 ဘး နက့ၤဆါဂ့ၤ 30, 40 အဝဲန့ၣ် နအီၣ်ဘၣ်ဒံးလီၤနီၤ. နတစိဘၣ်ဘၣ်, ပှၤတစိဘၣ်နီတဂၤဘၣ်, ပှၤလၢအဆါတၢ်သ့ၣ်တဖၣ်န့ၣ်နီၤ. အဃိန့ၣ် အဝဲဒၣ်နီၣ်ခွဲဒ်ဆါဝဲအပှ့ၤဘၣ်အဃိန့ၣ် ပှၤ အတၢ်လၢကဲထီၣ်ဒီး အဝဲဒၣ် ပှၤဟံးလီၤ, ကဲထီၣ်ဒီးပှၤဟံးလီၤနီၤ. နာ်က့န့ၣ် အဖီၣ်သဲးလၢပှၤမၢလိၣ်အီၤဒီဒူၣ်ဒီထၢယါန့ၣ်တအိၣ်ဘၣ်, အဝဲဒၣ်ပှၤလိၣ်ဘၣ်ဒီးပှၤဟဲဟံးန့ၣ်, ပှၤလိၣ်ဘၣ်ဒီးပှၤဟဲဟံးန့ၣ်လီၤ. ပှၤဟံးန့ၢ်ဒီးပှၤက့ၤဆါက့ၤ အိၣ်ဝဲဒ်န့ၣ်လီၤနီၤ. အနီၣ်ခွဲတခါအံၤဟီန့ၣ် အဝဲဒၣ် မၤဝဲဒၣ် 400, 400, 400 နီၤ, 400 လၢန့ၣ်န့ၣ် အဝဲပာ်လီၤဝဲ 100, 100, 100, 100 ခဲကိာ်လီၤက့ၤဖိထၢကဝဲ 400, 400 နစးထီၣ်ဘံနီၣ်ခွဲအိၣ်ပှဲၤနံၣ်လံလဲၣ်မုၢ်ဂၤ, ထံ လိၣ်တၢ်ဘံ ဖဲန့ၣ်နံၣ်ဆံဝံၤလဲၣ်. လၢဒၣ် 16 နံၣ်, 16 နံၣ်ဝံၤ, အဝဲဘံနီၣ်ခွဲအံၤန့ၣ် သ့န့ၣ် နံၣ် 16 နံၣ်လံနီၤ. အဃိန့ၣ် စးလၢအဘံနီၣ်ခွဲသ့န့ၣ် အဝဲတၢ်မၤမ့ၢ်တအိၣ်ဘၣ်န့ၣ် ဘံနီၣ်ခွဲလီၤ. ခဲခဲအံၤန့ၣ် အဝဲတမၤတၢ်မၤအဂၤနီတမံၤလၢၤဘၣ်. အိၣ်ဘံနီၣ်ခွဲဒီးဒီဖိဒီမိၢ် အဝဲဒီး ကလေးတယောက်ပဲရှိတယ်နော်. ကလေးတွေက ကိုးယောက်ရှိတယ်. ကိုးယောက်ရှိတယ်. ဟို ဗမာပြည်မှာ ကျန်ရှိရော ဟို မြန်မာပြည်မှာ ဒီမှာတော့ အငယ်ဆုံးလား. ဒါအငယ်ဆုံး. ကိုးယောက်ရှိတယ်လေ. ကိုးယောက် အိမ်ထောင်တွေကျကုန်ပြီ. အဝဲတဲပှၤကညီတဘၣ်ဘၣ် အနၢ်ပၢၢ်ကဲးကဲးနီၤ. ဝဲ အဝဲတဲပှၤကညီတဘၣ်ဘၣ်နီၤ, ယတဲပယီၤတဘၣ်ဘၣ်, ကွၢ်လိမဲာ်ခဲကဲမးနီၤ, အဝဲန့ၣ် မၤဃၣ်ဝဲကဲမးနီၤ, တခါတခါတခါန့ၣ် ဒ်သိးလၢ အဝဲဒၣ် မၤဝဲ မၤကချ့အဂီၢ်အံၤ, ပှၤလၢမ့ၢ်ဆါနီၣ်ခွဲအဖီယဲအံၤ မ့ၢ်အိၣ်နာ်က့ ဟဲဆါန့ၢ်အီၤ အဝဲပှ့ၤယလီၤနီၤ, ပှ့ၤဧါ, ပှၤဆါနီၣ်ခွဲအဖီယဲအံၤမ့ၢ်အိၣ်န့ၣ် ဟဲဆါန့ၢ်အီၤန့ၣ် အဝဲပှ့ၤယလီၤနီၤ, ဘၣ်မတၤလဲၣ် အဝဲမၤတၢ်ခါလီၤ, အပှ့ၤအဒီး ဝဲၤလိၣ်စ့ၢ် 1 ကံလိ ဘယ်လောက်ဝယ်လဲ။ အပှ့ၤမ့ၢ် ဒီလို အရိုးအတိုင်းပဲဝယ်တယ်။ 100ကို 10။ အော် တချောင်း အချောင်း 110 အဲ့လိုလား။ အော် အဝဲပှၤမ့ၢ်ဘၣ်သးဆါဘၣ်ဃးလၢ ဃ့မဲဖီန့ၣ် အဝဲအံၤတဘိန့ၣ် အဘိ 10 န့ၣ်တဘၣ်မ့ၢ်နီၤ, အဘိ 100 န့ၣ် အဘိ 100 န့ၣ် 10 နီၤ, အဘိ 100 န့ၣ် 10 နီၤ, မၤပာ်ဝဲဒၣ်တခါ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 နီၤ, အဃိန့ၣ် အဝဲအံၤအိၣ်ဒီးအတၢ်မၤပာ်ဃာ်ဝဲတဘျုးညါလံနီၤ, အဝဲအံၤအမ့ၢ်လၢာ်န့ၣ် အတၢ်ဟဲလၢအသီတရူးလီၤနီၤ, အဒိ အဒိနာ်က့ အဒိမၤဃာ်ဝဲတခါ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 , ကွၢ်မး ပှၤလၢမ့ၢ်ဘၣ်သးဆါ တၢ်မၤတအိၣ်ဘၣ် မ့ၢ်ဘၣ်သးဆါဃ့မဲဖီန့ၣ် ဟဲဆါန့ၢ်အီၤလၢသ့လီၤနီၤ, အဝဲပှ့ၤဝဲဒၣ်တဘိ 10, အဘိ 10 န့ၣ်တဘၣ်, အဘိ 100 န့ၣ် 10, အဘိ 1000 န့ၣ် တပီၢ်နီၤ, အဘိ 1000 န့ၣ်တပီၢ် အဝဲ အါဂ့ၤစှၤဂ့ၤ အဝဲပှ့ၤလီၤ, မ့ၢ်လၢဝဲဒီး မ့ၢ်လၢ အဝဲအိၣ်ဒီဒူၣ်ဒီထၢနာ်က့ပှ့ၤဝဲလီၤမ့ၢ်ဧါ, လၢကထိကလးကလီၢ်ကကွဲၢ်နာ်က့ အဝဲပှ့ၤလီၤ, အဝဲဘံသ့လီၤ, တနံၤတနံၤန့ၣ် တနံၤတနံၤန့ၣ် အဝဲဘံ ပှဲၤဘ့ၣ်လဲၣ်, တနံၤ တနံၤကို လို့လို့ရှိရင် အစိတ် အစိတ်ပြီးတယ်နော်။ 25 ဘ့ၣ် ဝံၤ 25 ဘ့ၣ် ဝံၤ 25 ဘ့ၣ်နီၤ, 25 ဘ့ၣ် 500 600 အဝဲဒၣ် ယဲၢ်ပီၢ်ဃုပီၢ်ဆါဝဲန့ၣ်နီၤ, 25 ဘ့ၣ်မ့ၢ်ဆါဝဲလၢတဘ့ၣ် 30 န့ၣ် ဘ့ၣ် 10 သၢပီၢ်ခံဃုပီၢ် န့ၣ်လၢ နွံပီၢ်ဘျဲၣ်ဘျဲၣ်နီၤ, မ့ၢ်ဆါဝဲလၢတဘ့ၣ် 30 မ့ၢ်ဆါဝဲလၢတဘ့ၣ် 25 ဘးန့ၣ် ကန့ၢ်ဝဲနွံပီၢ် 50 ဖဲဖဲန့ၣ်မ့ၢ်နီၤ, နွံပီၢ် 50 ဒီး အဝဲဒၣ် ဘၣ်ပှ့ၤတၢ်ဖိတၢ်လံၤယိၤဆှီမ့ၢ်ဂ့ၤ, အဝဲနီၢ်ခွဲဒိမ့ၢ်ဂ့ၤဒုး လွံၢ်ပီၢ်ယဲၢ်ပီၢ်ဒုးအိၣ်တ့ၢ်ဒၣ်ဟီလီၤတံၢ်လီၤ, အဃိန့ၣ် အဝဲဒၣ် ပှၤလၢမ့ၢ်ဘၣ်သးဆါန့ၣ် ဆါသ့လီၤ. ဆါထဲအဖီဒုးတပှ့ၤဘၣ်နီၤ. အဖီလၢလၢအဘိမ့ၢ်ပၣ်တဘျီဃီဒီးပှ့ၤ. အမါ အပှ့ၤသဲသဲဝဲ အဲဒါမပါဘူးဆိုရင် မဝယ်ဘူးလား ကီလိုနဲ့လေ. တခါမဝယ်တတ်ဘူး. အဖီလဲလဲဒ်အဝဲတမၤဘၣ်နီၤ. ဘၣ်မတၤလဲၣ်အဝဲ အဝဲတခါန့ၣ်ဘၣ်, အဝဲတဘံဝဲဘၣ်, အဝဲသူဝဲဒၣ်အဒိအဃိန့ၣ်နီၤ. အဝဲဘံဝဲအိၣ်ဒီဒူၣ်ညါနီၤ. အဃိန့ၣ် အဝဲမၤဝဲဒီပုၢ်ဝဲၢ်သၢဂၤန့ၣ်, ဒီပုၢ်ဝဲၢ်မဟုတ်ဘူး, ဒီပုၢ်ဝဲၢ်တမ့ၢ်ဘၣ်. ဒီမါခံဂၤဒီးအဖိသဒါတဂၤနီၤ. ဒါဆိုရင် အမ တချောင်းပြီးအောင် လုပ်ပေးလို့ရလား. လုပ်ပေး. ယမၢအခဲကဲန့ၣ် ယမၢအဘံဝံၤန့ၢ်ယၤတခါမး နီၢ်ကီၢ်န့ၣ် အဝဲတဘၣ်သးဘံဝံၤဘၣ် နာ်က့ဟီဒုး ခီဖျိလၢယဒိန့ၢ်အတၢ်ဂီၤအဃိန့ၣ် အဝဲတဲကဘံဝံၤန့ၢ်ယၤမးနီၤ တခါ တခုပြီးအောင် လုပ်ပေးမယ်မဟုတ်လား. အဝဲကဘံန့ၢ်ပှၤတခါနီၤ. ကွၢ်ပျးဝဲ မ့ၢ်ယၤဒ်ယကွၢ်နာ်က့ယဘံတဘၣ်ဘၣ်. အဝဲပာ်လံနီၤ. အဝဲကၢဃာ်ဝဲဒၣ်အံၤ ကၢဃာ်ဝဲအဆီယိၤဟါအံၤဒီးသ့ၣ်တၢၢ်, ဘံဝဲချ့လီၤ တခါတၢ်တၢ်လီၤ. ဆ့ၣ်နီၤဒ်ဆ့ၣ်နီၤကဲနီၤ, ဆ့ၣ်နီၤကဲ ယၤ မိၢ်ယွၤထီၣ်မဲာ်နီၤ, လဲၤလဲၤလဲၤ, OK OK. မိုးရွာမယ် မိုးရွာမယ်။ ဟဲ ဘူးသီးရေ ဖြည်းဖြည်းချပါ။ ဝါမယ် အေး ဘူးသီးတွေ အဲ့ဒါ ဟိုပါ ဟိုနင်းနေ ပဲမျိုးတွေ။ ကဲကွၢ်မူနီၢ်နီၤ, အဝဲဘံဝဲယၤန့ၣ် ဘှၢဘှၢလီၤ. မ့ၢ်ထမင်းဥစ္စာနဲ့ ရုပ်ဆန်းဟိုဟာနဲ့, ရုပ်ပြီးတွေ ဟိုနင်းနေ။ အဝဲခဲခဲအံၤန့ၣ် အဝဲဟဲထီၣ်အိၣ်ခီဖျိလၢ အဝဲလၢကီၢ်ပယီၤပၤတၢ်တမုာ်တယုၢ်အါဘၣ်အဃိန့ၣ် အဝဲဒၣ်ဟဲအိၣ်ဖဲအံၤနီၤ, ဟဲအိၣ်ဖဲအီၤဒုးမၤလၢ မိုးတွေလာလို့ မိုးရွာ ထင်းခတ်လို့မရဘူး။ မသမီး မိုးတွေလာ ထင်းပြန်သွားပြန်ရုပ်တာ။ ဒီတဲမှာလာနေတာ 3 နှစ်ရှိပြီ, 3 နှစ်ပဲနော်. ကျွန်တော်တို့တဲ သွားမနေဘူးလား။ ပြန်တော့မှာလေ။ ပြန်တော့မှာ။ ဟိုဘက်ကမှာအိမ်ရှိတယ်။ ဘယ်မှာလဲ။ ဟိုဘက်ကမှာအိမ်ရှိတယ်။ အခုမပြန်နဲ့တော့လေ။ မပြန်သေးဘူး။ မပြန်သေးနဲ့။ ဘာဖြစ်လဲ။ အခြေအနေမကောင်းဘူးအခု။ နောက်တစ်လလောက်ဆိုရင်ပြန်ပြီ။ ဟာ ပြန်လို့မရသေးဘူးအခု။ နောက်နှစ်မှ မင်းအောင်လှိုင်ဖြုတ်မှ။ မင်းအောင်လှိုင်ပြုတ်မှလား။ ပြုတ်ခါနီးပါပြီ။ ပြုတ်ခါနီးမသိဘူး။ ပြုတ်ခါနီးမသိဘူး။ ဘံကဲထီၣ်တနံၤ ခဲဘံကဲဝဲသၢဘ့ၣ်လံနီၤ, နာ်က့တဝံၤဒံးဘၣ်ဒၣ်အံၤ. ကဲ အဝဲခဲအံၤန့ၣ် အဝဲကစးထီၣ်ဘံဝဲလၢအမိၢ်ပှၢ်တဘ့ၣ်လီၤနီၤ, ကွၢ်ဝဲနီၤ. အိၣ်ခိးကၠိအဝဲဒၣ် ပူတဃံၣ်ဒီးဝဲလွံၢ်ခါနီၤ. အဝဲအိၣ်ဘူးဒီးယအိၣ်လီၤနီၤ, ပှၤလၢမ့ၢ်လိၣ်ဘၣ်န့ၣ် နဆဲးကျိးလၢယၤသ့သ့လီၤ, အဝဲဒၣ်နဟံးန့ၢ်ဖဲအံၤ တလိၣ်ဆဲးကျိးယၤဘၣ်, အဝဲယတဲပျးနၤလီၤ, နဟဲဘၣ်အိၣ်ဒၣ်အံၤတမ့ၢ်လၢသဝီအိၣ်တဝီယံၤဘၣ်, အိၣ်လၢတၢ်ချၢတစဲး. နဖဲမုၢ်ကအိၣ်ယတဲပျးဖိနီၣ်ဂံၢ်ဝံၤလံနီၤ. မိုးတွေရွာလို့ သူတို့မနာ သွားမခတ်နဲ့။ နောက်နေ့သွားခတ်ပါလေ။ နေ့တိုင်းသွား။ မိုးလာရင် လူတွေကအလုပ်မနေရ ထိုင်မကောင်းရနော်။ လွှတ်တာ လွှတ်တာမဟုတ်ဘူး။ တၢ်ခါအံၤကီမးနီၤ, မ့ၢ်ကွၢ်ကွၢ်မုာ်နီၤ အဝဲသွဲၣ်ကၠူန့ၢ်ဝဲအခိၣ်ကနၤထံၣ်န့ၣ်, သွဲၣ်ဘံၣ်တၢ်န့ၢ်ဝဲတကဲးဒံး. ဘံဝဲချ့မး, ဒ်ညီနုၢ်ဝဲဒ်အံၤ, မ့ၢ်ယၤဒ် ယကွၢ်န့ၣ် ယဘံတဘၣ်ဘၣ်, ယဘံတကဲထီၣ်ဒ်သိးဘၣ်, ယဘံစးပၠးဝံၤလံ. အဝဲအလီၢ်လၢအတဖိးတဒဲဘၣ်ဘၣ်န့ၣ် အဝဲတုၤဘၣ်ဂီၢ်ထီၣ်က့ၤဝဲယၤမး, သွဲၣ်ဘံၣ်ဝဲ, တၢ်အံၤန့ၣ် အတၢ်ဘိကျိအယၢ်တဖၣ်န့ၣ် ကိးဝဲခံခီခံခီလီၤ သွဲၣ်ကၠူဝဲခိၣ်မးနီၤ, ကိးဝဲခံခီခံခီနီၤ ကိးဝဲခံခီနီၤသိးသိးလီၤ သွဲၣ်ကၠူဝဲဒၣ်အခိၣ်နီၤ, ပလံၤဖိယီၤဒီး သူဝဲခံပာ်လၢာ်, ကဲထီၣ်ဖဲန့ၣ် ဆီယိၤအဝဲပှ့ၤဘၣ်ဝဲဒၣ် တခွ့န့ၣ် တခွ့န့ၣ်လဲၣ်, 15 ဘး, တခွ့န့ၣ် တခွ့န့ၣ် 5 ဘး, ဝံၤနီၣ်ခွဲယဲၢ်ဘ့ၣ်, ဝံၤနီၤ, ငါးချောင်း ငါးချောင်း ချ့လီၤနီၤ, ဝဲဝံၤဝဲတဘ့ၣ်တဘ့ၣ်န့ၣ်ချ့လီၤ, မၤညီနုၢ်ဝဲယဲ အဆိဆ့ဖိ မတၤမ့ၢ်အိၣ်န့ၣ် အဝဲတၢ်ဝဲလီၤ. နပၢ်ဘံၣ်ဘၣ်ယၤ, နပၢ်ဘံၣ်တဘၣ်ဘၣ်, နမး, တဘံၣ်လိယၤ, ယဘံၣ်လိနာ်က့, ယဘံၣ်တတးဖိန့ၣ် ကဲထီၣ်သးမိၢ်ဖျဲၣ်, အကဲထီၣ်သးမိၢ်လိၣ်ဖျဲၣ်ခါလီၤ, အကဲသး, ဖဲဝဲမၤအက့အက့ဟါန့ၣ်, ယဲယဘံၣ်ဘံၣ်ဘံၣ်ကဲထီၣ်သးမိၢ်လိၣ်လီၤ, ယဘံၣ်ဘၣ် ယနာ်က့ယဘံၣ်တဘၣ်အံၤဘၣ်, ယဘံၣ်စၢ်ပၠးဝံၤလံ, ယမ့ၢ်ဘံၣ်တတံၤဒီး ယဘၣ်ယိၤမိၢ်ဒူယၤ, န့ၣ်ဝဲ, ယဘံၣ်ပၠးအိၣ်တဘျီလၢ မိၢ်ဘၣ်ယိၤအတၢ်ဟးဂီၤ, အဝဲကဒူယၤ ယဘံၣ်အတၢ်တဘူၣ်လၢၤလဲၣ်. တနံၣ်ညါဘံၣ် တၢ်စူၤခါဘံၣ်နီၣ်ခွဲးယၤ, ဘံၣ်, တၢ်စူၤခါ, တၢ်စူၤခါဒီး, နီၣ်ခွဲးသ့ၣ်, နီၣ်ခွဲးဘၣ်မ့ၢ်အိၣ်ပိၢ်ဒီးဘံၣ်ဝဲန့ၣ်, မ့ၢ်တအိၣ်ပိၢ်ဘၣ်ဒီးဘံၣ်ဝဲဘၣ်. နဘံၣ်ညီပှဲၤတီၤလဲၣ်, ဘံၣ်ညီဝဲပှဲၤတီၤညါလဲၣ်, ယဘံၣ်ဝဲတစဲးတီၤ, အဘံၣ်ဝဲဒၣ်, လွံၢ်မတီၢ်ဆံးဆံးန့ၣ် လွံၢ်မတီၢ်, ကွၢ်ဘံၣ်ဝဲလၢကျၢၤန့ၣ်နီၤ. မၤဝဲချ့လီၤနီၤ. ယၢ်ဘံနီၤ, တခိၣ်ယၢ်ဘံနီၤ. OK, တၢ်န့ၣ်ဝဲ, ဟိးလိၣ်ဒံးလိၣ်ဝဲဘံဘံနီၤ. တၢ်န့ၣ်ဖဲးခိၣ်ဘံဘံ, ဖဲးခိၣ်ဘံဘံ, ဘၣ်ကျီဘၣ်ဂီၢ်က့ၤအဘျီဒီးဝံၤလီၤဝဲဖဲ တၢ်န့ၣ်မၤဖဲးခိၣ်လၢဘံဘံ. နစီစးဒီး, OK, ကဲလံ, ဘၣ်မၤယါန့ၣ်, OK, ကဲ ကျေးဇူးဝဲနီၤ, တၢ်ဘျုးနီၤ.